ဒီပုၢ်ဝဲၢ်လၢခရံာ်ပူၤခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤလီၤ. တနံၤအံၤ ပကဟံးန့ၢ်သကိးနီၢ်သးအဂံၢ်ဘါအဂီၢ်, ကစၢ်ယွၤအကလုၢ်ကထါလံာ်စီဆှံဖျါဝဲဖဲ ယိၤဟၣ်အဆၢဒိၣ် 14 အဆၢဖိ 6 စံးဝဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲ, ဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. မၤသးဒ်န့ၣ်ဒီး တၢ်ဂ့ၢ်လၢပကဟံးန့ၢ်သကိးနီၢ်သးအဂံၢ်ဘါန့ၣ် မ့ၢ်ဝဲ ကစၢ်ယ့ၣ်ၡူးခရံာ်မ့ၢ်ကျဲတၢ်မ့ၢ်တၢ်တီဒီးတၢ်မူအဂ့ၢ်န့ၣ်လီၤ. လံာ်စီဆှံတဆၢအံၤ တၢ်ဂ့ၢ်ဘၣ်ထွဲလိာ်သးန့ၣ် မ့ၢ်ဝဲ ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ တၢ်ဆၢကတီၢ်ဘူးထီၣ်လၢ ကဘၣ်တူၢ်သံသးလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. မၤသးဒ်န့ၣ်ဒီး အဝဲဒုးသ့ၣ်ညါဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢ အသုတအိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်သူၣ်ကိၢ်သးဂီၤတဂ့ၤအဂီၢ်န့ၣ် သိၣ်လိနဲၣ်လိ ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်ဟ့ၣ်တၢ်အီၣ်လၢအီလီၤလၢ ကစူၢ်က့ၤနာ်က့ၤယွၤ ဒီးကစူၢ်က့ၤနာ်က့ၤအီၤစ့ၢ်ကီးန့ၣ်လီၤ. ဒီးစံးဘၣ်အပျဲၢ်အဘီၣ်သ့ၣ်တဖၣ်လၢ ယကလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. အဃိသတးဒီး ကျဲလၢအကဘၣ်လဲၤဝဲန့ၣ် ဒုးသ့ၣ်ညါဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးဒီး ကစၢ်ယ့ၣ်ၡူးခရံာ်တချုးလၢ က့ၤထီၣ်ဆူမူခိၣ်ဘီမုၢ် ကျဲလၢကက့ၤကတဲာ်ကတီၤက့ၤတၢ်လီၢ်အဂီၢ်န့ၣ် ကျဲလၢကဘၣ်လဲၤဝဲဒၣ်လၢဟီၣ်ခိၣ်အံၤန့ၣ်အိၣ်ဝဲဒၣ်န့ၣ်လီၤ. ကျဲအံၤန့ၣ် မ့ၢ်ဒၣ်ကရၢ်နံၤကျဲ ထူၣ်စုညါကျဲလၢ ကဘၣ်တူၢ်သံသးလၢ ပှၤဟီၣ်ခိၣ်ဖိခဲလၢာ်ခဲဆ့အဂီၢ်န့ၣ်လီၤ. မၤသးဒ်န့ၣ်ဒီး ကစၢ်ယ့ၣ်ၡူးခရံာ်ဒုးသ့ၣ်ညါအပျဲၢ်အဘီၣ်သ့ၣ်တဖၣ်လၢ ကျဲလၢကဘၣ်လဲၤဝဲသ့ၣ်တဖၣ်န့ၣ်လီၤ. ဒီးအပျဲၢ်အဘီၣ်အကျါတဂၤန့ၣ် လၢအမံၤစီၤသိမါတဂၤန့ၣ် စံးဝဲဒၣ်, ကစၢ်ဧၢ, မ့ၢ်နကလဲၤဆူလဲၣ်ဆူလဲၣ်န့ၣ် ပတသ့ၣ်ညါဘၣ်, ဒီးပကသ့ၣ်ညါကျဲကသ့ဒ်လဲၣ်. ဒီးကစၢ်ယ့ၣ်ၡူးခရံာ်စံးဆၢက့ၤအဝဲသ့ၣ်လၢ ယဲဒၣ်အံၤယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. အဃိသတးဒီး ကစၢ်ယ့ၣ်ၡူးခရံာ်အတၢ်ကတိၤဝဲအံၤအဖီခိၣ်န့ၣ် ပကဟံးန့ၢ်သကိးနီၢ်သးအဂံၢ်အဘါ ထဲတၢ်ဂ့ၢ်သၢဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် မၤသးဒ်န့ၣ်ဒီး ကစၢ်ယ့ၣ်ၡူးခရံာ်စံးဝဲဒၣ် ယဲဒၣ်အံၤယမ့ၢ်ကျဲစံးတၢ်န့ၣ်မ့ၢ်မနုၤလဲၣ်. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကျဲ, တၢ်မူထူယိာ်ကျဲ, ဒီးမူခိၣ်ဘီမုၢ်ကျဲန့ၣ်လီၤ. ပကလဲၤဆူပၢ်အိၣ်န့ၣ် အဝဲမ့ၢ်ထဲကျဲတဘိလၢပကလဲၤကသ့န့ၣ်လီၤ. ကျဲအဂၤတအိၣ်ဘၣ်. မ့ၢ်ကစၢ်ယ့ၣ်ၡူးခရံာ်အၢၣ်လီၤအၢလီၤဝဲဒၣ်လၢ ထဲဒၣ်ပကလဲၤတုၤဆူမူခိၣ်ဘီမုၢ်ပၢ်ကစၢ်ယွၤအအိၣ်န့ၣ် အဝဲနီၢ်ကစၢ်ဒၣ်ဝဲမ့ၢ်ကျဲထဲတဘိလၢ ပကလဲၤကသ့န့ၣ်လီၤ. ခံဘီတဘီ, ကစၢ်ယ့ၣ်ၡူးခရံာ်စံးဝဲဒၣ် ယဲဒၣ်အံၤယမ့ၢ်တၢ်မ့ၢ်တၢ်တီစံးတၢ်န့ၣ်မ့ၢ်မနုၤလဲၣ်. ကစၢ်ယ့ၣ်ၡူးခရံာ်ပာ်ဖျါဝဲဒၣ် အနီၢ်ကစၢ်ဒၣ်ဝဲမ့ၢ်ဝဲတၢ်မ့ၢ်တၢ်တီအခီၣ်ထံးခီၣ်ဘိန့ၣ်လီၤ. တၢ်မ့ၢ်တၢ်တီလၢကစၢ်ယ့ၣ်ၡူးခရံာ်စံးဝဲန့ၣ် ဘၣ်ဃးဒီးယွၤအတၢ်မ့ၢ်တၢ်, တၢ်မ့ၢ်တၢ်တီအံၤန့ၣ် ဆီတလဲအသးတသ့ဘၣ်. မ့မ့ၢ်တီဝဲလိၤဝဲထီဘိန့ၣ်လီၤ. တမ့ၢ်ဒ်ပှၤဟီၣ်ခိၣ်ဖိသ့ၣ်တဖၣ်အတၢ်မ့ၢ်တၢ်တီအသိးန့ၣ်ဘၣ်. ပှၤဟီၣ်ခိၣ်ဖိအတၢ်မ့ၢ်တၢ်တီသ့ၣ်တဖၣ်န့ၣ် ဆီတလဲအသးသ့န့ၣ်လီၤ. မ့မ့ၢ်ကစၢ်ယ့ၣ်ၡူးခရံာ်လၢအမ့ၢ်တၢ်မ့ၢ်တၢ်တီအံၤန့ၣ် ဆီတလဲအသးတသ့ဘၣ်. မ့မ့ၢ်တီဝဲလိၤဝဲထီဘိန့ၣ်လီၤ. ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီအံၤန့ၣ် မ့ၢ်ဝဲအကလုၢ်ကထါလၢအစံၣ်တဲၤတဲလီၤဝဲသ့ၣ်တဖၣ်န့ၣ် မ့ၢ်တၢ်မ့ၢ်တၢ်တီ, ဒီးမ့ၢ်စ့ၢ်ကီးတၢ်အၢၣ်လီၤအီလီၤလၢ တီဝဲလိၤဝဲထီဘိ တုၤလၢတၢ်လၢတၢ်ပှဲၤတစုန့ၣ်လီၤ. သၢဘီတဘီ, ကစၢ်ယ့ၣ်ၡူးခရံာ်မ့ၢ်တၢ်မူစံးတၢ်န့ၣ်မ့ၢ်မနုၤလဲၣ်. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒိးပှၤဟီၣ်ခိၣ်ဖိခဲလၢာ်ခဲဆ့အတၢ်ဒဲးဘး, တၢ်ကမၣ်သ့ၣ်တဖၣ် ဒီးတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤဒီး ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. အဂ့ၢ်ဒ်အံၤ, ဒ်စံးဝဲဒၣ်အသိး, မ့ၢ်တၢ်မူကစၢ်အသိးန့ၣ် အနီၢ်ကစၢ်ဒၣ်ဝဲ ဟ့ၣ်လီၤကွံာ်အသးသမူ ဒီးဟံးန့ၢ်က့ၤအသးသမူလၢအနီၢ်ကစၢ်ဒၣ်ဝဲန့ၣ်လီၤ. ပှၤဟံးန့ၢ်ကွံာ်အသးသမူတသ့ဘၣ်နီတဂၤဘၣ်. မ့မ့ၢ်အဝဲဟ့ၣ်လီၤအသးသမူ ဒီးဟံးန့ၢ်က့ၤဝဲဒၣ်သးသမူန့ၣ်လီၤ. မ့ၢ်အဂ့ၢ်ဒ်လဲၣ်, အနီၢ်ကစၢ်ဒၣ်ဝဲမ့ၢ်ဝဲဒၣ် တၢ်မူကစၢ်နီၢ်နီၢ်တဂၤအဃိန့ၣ်လီၤ. မၤသးဒ်န့ၣ်ဒီး လၢဟီၣ်ခိၣ်အံၤန့ၣ် ပှၤအါဂၤဃုသ့ၣ်ညါဝဲဒၣ်ကျဲလၢအတၢ်အိၣ်မူကဒိးန့ၢ်ဘၣ်ဝဲဒၣ်တၢ်မၤနၢၤသ့ၣ်တဖၣ်, ဃုသ့ၣ်ညါဝဲဒၣ်တၢ်တီတၢ်လိၤ တၢ်မ့ၢ်တၢ်တီသ့ၣ်တဖၣ်လၢ အဝဲသ့ၣ်အတၢ်အိၣ်မူပူၤ, ဒီးဃုသ့ၣ်ညါဝဲဒၣ်တၢ်မူသ့ၣ်တဖၣ်လၢ ကဒိးန့ၢ်ဘၣ်ဝဲဒၣ်တၢ်မူအထူအယိာ်န့ၣ်လီၤ. ဘၣ်ဆၣ်သနာ်က့ဒီး ကျဲတၢ်မ့ၢ်တၢ်တီတၢ်မူန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လၢ ပကဃုထံၣ်သ့ၣ်ညါက့ၤအီၤ ဒီးပကတူၢ်လိာ်နာ်အီၤ အတၢ်အုၣ်က့ၤခီၣ်က့ၤတၢ်မူထူယိာ်ကျဲန့ၣ်လီၤ. အဃိသတးဒီး ပအိၣ်မူလၢဟီၣ်ခိၣ်အံၤ ပကဃုဆိတၢ်မနုၤလဲၣ်န့ၣ် ပကဃုဆိကစၢ်ယ့ၣ်ၡူးခရံာ်လၢမ့ၢ်ဝဲဒၣ်ကျဲတၢ်မ့ၢ်တၢ်တီဒီးတၢ်မူကစၢ်တဂၤန့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်လၢအမ့ၢ်ဝဲဒၣ် က ကျဲတၢ်မ့ၢ်တၢ်တီတၢ်မူတဂၤအံၤအသိးန့ၣ် တၢ်စံးတၢ်ကတိၤတၢ်အၢၣ်လီၤအီလီၤအတၢ်ဖံးတၢ်မၤလၢမၤဝဲသ့ၣ်တဖၣ်န့ၣ် မ့ၢ်တၢ်မ့ၢ်တၢ်တီခဲလၢာ်ခဲဆ့, ဒီးတီဝဲလိၤဝဲခဲလၢာ်ခဲဆ့, ဒီးအဝဲနီၢ်ကစၢ်ဒၣ်ဝဲမ့ၢ်ကျဲတဘိလၢအဆှၢပှၤဆူပၢ်ကစၢ်ယွၤအအိၣ်န့ၣ်လီၤ. အဃိသတးဒီးန့ၣ် လၢပဒိးန့ၢ်ဘၣ်တၢ်မူ, ပဒိးန့ၢ်ဘၣ်ကျဲအတီအလိၤလံအဃိသတးဒီး ပကကဲထီၣ်ပှၤအုၣ်သးလၢယွၤအဘီအမုၢ်တၢ်သးခုကစီၣ်န့ၣ် ကစၢ်ယွၤပာ်မူပှၤလၢဟီၣ်ခိၣ်ဝဲအံၤ, ဒီးမ့ၢ်စ့ၢ်ကီးယွၤအတၢ်တိာ်လၢပကအိၣ်မူလၢထီၣ်ပၢၢ်ထီၣ်အဂီၢ်န့ၣ်လီၤ. မ်ပကစၢ်ယ့ၣ်ၡူးခရံာ်လၢအမ့ၢ်ကျဲတၢ်မ့ၢ်တၢ်တီဒီးတၢ်မူကစၢ်တဂၤအံၤ အိၣ်ဒီးသုထီဘိန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤန့ၣ်တက့ၢ်. ယဆၢဂ့ၤဆၢဝါသုလၢကစၢ်ယ့ၣ်ၡူးခရံာ်အမံၤန့ၣ်လီၤ. အၤမ့ၣ်.